တၢ်ဒုးအီၣ်နကနၣ်ပၠးဘၣ် ယကဖှီပၠးဒီးပှၤ, ပၢ်ဒီး ဒ်လီၤဒီးပနီၣ်ကျဲဆံၣ်တစဲးဖိ, ဝဲကျိနတၢ်ခါနတၢ်ဒုးမလီၤန့ၣ်, ညၣ်အုၣ်ထံ, ညၣ်အုၣ်ထံ, ညၣ်အုၣ်ထံစံးပၠး, တၢ်ပီၣ်လၢ်ဝဲထီၣ်ဖီဒၣ်သိဒီး, အကြ့မူနီၤ, ယအီၣ်တၢ်ဝံၣ်ယဲ, အဝဲ ကဲ နံၤလၢအဂ့ၤ ဒီပုၢ်ဒီဝဲၢ်ကိးမီၢ်ကိးကိးဒံကိးဂၤဒဲး ခါအံၤန့ၣ် တုၤလၢထံခံလံ, ဆၢကတီၢ်ဘၣ်မုၢ်ထူၣ် မုၢ်ဃ့ၢ်လီၤတနၣ်ရံၣ်လံအဃိသတးန့ၣ် ပှၤမၤတပ့ၢ်လီၤ ပကအီၣ်မ့ၤလီၤအဃိသတးန့ၣ် ပကလဲၤကျီကျိးလဲၤကွၢ်တကွၢ်, ယကမၢစီကျိၣ်ဃီကျိးထံၣ်နီၤ ကျိးအီၣ်မ့ၤနီၤ, မ့ၢ်ဝံၤန့ၣ် ပကက့ၤဝဲလီၤ ပကအီၣ်တၢ်အီၣ်မတၤဒုးအိၣ်က့လဲၣ် ကဒုးန့ၢ် ဒီပုၢ်ဝဲၢ်နီၤ, တလိၣ်ဝံၣ်ဘၣ် နအိၣ်လၢထံခံ လၢပှၢ်ပူၤကဲန့ၣ် ဝံၣ်ကိးမီၢ်ဒဲး, Let's go မူကီးသ့နီၤ ပကအီၣ်မ့ၤဆၢကတီၢ် ပက့ၤမၤလၢ အဝဲနံၤလၢအဂ့ၤလံနီၤ မုၢ်ဃ့ၢ်လီၤလံနီၤ, ပှၤ သးဝံၣ်အီၣ်သးမ့ၤခီညါ မၤတ့ၢ်လီၤဘၣ် စီကျိၣ်ဃီကျိးလံ, သးတနီၤမးက့လီၤ, ဟဲထီၣ်ဟးလၢထံခံ ပကတဲမးလၢဟဲအီၣ်ဝံၣ်မ့ၤမး, ကနၣ်ဝဲတၢ်အီၣ်အိၣ်မတၤဒုးက့လဲၣ်နီၤ, လၢပတၢ်ဃုအီၣ်န့ၢ်အီၣ်လိၣ်န့ၣ် ပကက့ၤကၠီဂုာ်ဟံၣ်ဖိဃီဖိယါ, တဲဝဲန့ၣ်အီၤ နကအူကဲထီၣ်မ့ၣ်အူဖဲပှၢ်ပူၤ နအူကဲန့ၢ်ဝဲလဲၣ်ဒ်ကျိၣ် တၢ်ကၠီတၢ်အုၣ်ယါအံၤ ပဟဲဘိၣ်မ့ၤလၢကစၢ်တၢ်လီၤမး, နက့ၤကျီလၢဖီၣ်န့ၣ် ပှၤဃီယါလီၤမး, မ့ၢ်ဝဲ မ့ၢ်ဝဲ, ပှၤဃ့ၢ်ဘ့ၣ် မၤမူနီၤဃ့ၢ်သီ, အပှၤမူနီၤ, ထံက့န့ၣ်, တၢ်သ့တၢ်ဘၣ်အိၣ်ဝဲ, ညီနၤတန့ၢ်ဘၣ်နၤန့ၣ်, ညီဒၣ်ထီလီၤ, တပာ်ဝဲန့ၣ်ယနဟိယၤ, တၢ်ဝဲဒၣ်ပှၤမညီသးန့ၢ်ဘၣ်ဒီး, ယတဲဝံၤလံမတၤခါန့ၣ်, တၢ်တဲဝံၤလံ, ယဆၢတဲာ်, ပှၤမ့ၢ်မညီသးတဂၤဒီး မညီသးန့ၢ်တဂၤဒီး, ဟဲက့ၤဟ့ၣ်အီၤကၢ်အံၤကၢ်န့ၣ်, မညီသးမ့ၢ်တန့ၢ်ဘၣ်သး မၤသံအီၤမး, မ့ၢ်ဘၣ်နၢ်ဟူဝဲပှၤမံၤဟူသၣ်ဖျါတဂၤန့ၣ်, ပတြၢၤ, ဘၣ်လၢအိၣ်ဒၣ်တလီၤယဲန့ၣ်ဝံၣ်ဒီး, သဲးဝံၤဂၤချၢခံကဲး, တဘ့ၣ်, လိၣ်ဘၣ်လဲၣ်, အလိၣ်ဘၣ် နဆီလီၤ, ကွၢ်ဂ့ၤကဲး, ကျၢၤကဲး, ကျၢၤတကျၢၤ, ကစဲးဖး, ဘီလၢကမဲန့ၣ် ကျိးဝဲ, ကျိးတၢ်အီၣ်အကျိးလီၤ, မ့မ့ၢ်မ့ၤဒီးပလၢ်လီၤလၢလၢ်ပူၤလီၤမ့ၢ်ဧါ, လံတဘ့ၣ်, အီထံမး, ဒိအီထံန့ၣ်, ဒိအီထံဒီး, ယအိၣ်မ့ၢ်လၢမူခိၣ်အံၤ, အကၠီလၢအဘီၣ်ဘီၣ်ဘီၣ်န့ၣ်, အိၣ်ဝဲ, အိၣ်ဝဲလၢသးတနီၤ သူၣ်တနီၤသး ဖံနီၢ်ဟဲကၠီအီၣ်ကသံၣ်ဒီး နီၢ်ကီၢ်ဟဲ, ယကဘၣ်ကၠီအီၣ်ကသံၣ်, မူတကိး, ဂိၤမီၣ်တကိးသ့ၣ်ဧၢနီၤ ကွၢ်ကွၢ်, တၢ်အီၣ်လၢထံခံနာ်က့, ပဒ့ၣ်ဖိညၣ်ဖိဆွဲၣ်ဖိတဒီၣ်ဖိဒီး ပကက့ၤအီၣ်ဂုာ် ဟံၣ်ဖိဃီဖိနီၢ်ကီၢ်ယၤန့ၣ် ယဟဲဃုအီၣ်ဂုာ်ယပၢ်နီၤ, ယပၢ်ဟီဒီးအီၣ်တၢ်လၢယကဲဒၢပူၤဘၣ်, တၢ်အီၣ်ဝဲဒီးမိၢ်ဂ့ၤလဲၤတီၢ်ဒီး, တၢ်ဒုးအီၣ်နကနၣ်ပၠးဘၣ် ယကဖှီပၠးဒီးပှၤ, ပၢ်ဒီး, ဒ်လီၤဒီးပနီၣ်ကျဲဆံၣ်တစဲးဖိ, ဝဲကျိၣ်နတၢ်ခါနတၢ်ဒုးမလီၤန့ၣ်, ညၣ်အုၣ်ထံ, ညၣ်အုၣ်ထံ, ညၣ်အုၣ်ထံစံးပၠး, တၢ်ပီၣ်လၢ်ဝဲထီၣ်ဖီဒၣ်သိဒီး, အကြ့မူနီၤ, ယအီၣ်တၢ်ဝံၣ်ယဲ, အဝဲတၢ်ထီၣ်နီၤ, လၢပှၢ်ကျါ, သုသ့ၣ်ညါလီၤအံၤ အဝဲဒၣ်အိၣ်ဝဲဒၣ်ဒိၣ်ခိၣ်သၣ်, သံကိၢ်ဒီး, ယၤပျိ, ဆီဒံၣ်, လဲၤခီဆီဒံၣ်, ဒီးကၢ်သၣ်ကၠီၣ်, ဒီးဆီဒံၣ်, မတၤလီၤ, နီၢ်ကီၢ်ကဘၣ်တၢ်လၢပှၢ်ပူၤနာ်က့ခီန့ၣ် ပဒွးလၢ, ဟဲဃုအီၣ်ဂ့ၤဟံၣ်ဖိဃီဖိမ့ၢ်ဧါ, ဟဲဃုအီၣ်ဟံၣ်ဖိဃီဖိန့ၣ်, ပကအီၣ်ဒ်သိးပမါကတီၤန့ၢ်ပှၤအသိး မ့ၢ်က့ၤလၢန့ၣ်န့ၣ် ကဖီကပီဂၤညၣ်လံၣ်, ဒီးဆွဲၣ်, ဒီးတဒီၣ်, ဟဲကီမးနီၤ ပကပျးဝဲပကိးမီၢ်တကိးလၢ, အီၣ်မ့ၤမ့ၢ်ဝံၤမးဒီး, ပဒိမ့ၢ်ထီတလၢ, ပသးလၢ, ကိးမီၢ်တကိးကွၢ်တကဲဘၣ်န့ၣ်နီၤ မူကိး, ဒီပုၢ်ဒီဝဲၢ်ကွၢ်တကဲဘၣ်, အဃိသတးန့ၣ် ပကပာ်ကဲအီၤအီၣ်မ့ၤတချံဒီး, ပစဲးအီၣ်ညၣ်လံၣ်ဒီး, ပဒွးဒီးညၣ်လံၣ်န့ၣ် တချံကန့ၣ်မးနီၤ, အဃိသတးန့ၣ် ကနၣ်ပၠးဝဲဝံၣ်ထဲလဲၣ် တဝံၣ်ထဲလဲၣ်နီၤ, ပကွၢ်လၢပအီၣ်ဒီး စီၤကျိၣ်ဒီး ယကွၢ်က့ၤမ့ၤဘိၣ်ဘိၣ်မးဆံးတၢ်ဒုးဧါ, မ့ၢ်တၢ်ဖိဒီးကြၢးကဒီး, တၢ်ဖိကြၢးကဒီးဘၣ်ဒီးဘၣ်ဖှဲးစၢၤနၤယဲန့ၣ်, လၢပှဲၤဝဲညၣ်အုၣ်ထံ စီၤကျိၣ်မၤဘိၣ်န့ၢ်အီၤ ယဲဒၣ်မိၢ်ဂံၢ်, မိၢ်ဂံၢ်လဲၤအူသိၣ်, ဒီးမ့ၢ်ဘိၣ်တဘိၣ်, ပှၤသံတဘိ, စီၤကျိၣ်ဒၣ်တၢ်အီၣ်အိၣ်သၢမံၤညါ အမၤအဲၣ်အီၤဂ့ၤဒီး, ယဲဒၣ်ခွါန့ၣ် တၢ်အီၣ်န့ၣ်အိၣ်က့ၤ တၢ်မ့ၢ်လၢယအဲၣ်ဒိးဟဲကၠီအီၣ်ဘၣ် ယအဲၣ်ဒိးဟဲကၠီမိၢ်ဂံၢ်လဲၤအူသိၣ်တတိၤလီၤယဲန့ၣ်န့ၣ်, ကဲ ကြံဃီ ကြံဃီပှၤ, လီၤပဲယဲ, အနၤလိာ်ကဲလီၤ ဟ့ၣ်နီၤတၢ်လီၤမၢ်ဖုၣ်, လီၤဖုးညီက့ၤဖိလီၤ, မၤလီၤကျဲတၢ်အီၣ်တဂ့ၤ ကျိပှၢ် ဖုၣ်တနီၤဂၤနီၤလၢကၠီလံ တၢ်မုၢ်ဃ့လီၤလံ, ကဲ ပကဘါထုကဖၣ်နီၤ, ပၢ်ကစၢ်ယွၤဧၢ စံးဘျုးနၤ, နဆှၢပှၤ ပဟဲကူအီၣ်ဃါအီၣ် ဒီးနဆိၣ်ဂ့ၤ ဒ့ၣ်ဖိညၣ်ဖိလၢပဒိးန့ၢ်အီၤသ့ၣ်တဖၣ်, ဘၣ်ဆၣ်သနာ်က့ ဆၢကတီၢ်နၣ်ရံၣ်ခဲအံၤ ပဟံးန့ၢ်အီၣ်မ့ၤ လၢတၢ်လီၤဘံၤလီၤဘှါဆၢကတီၢ်, တၢ်အီၣ်တၢ်အီလၢကစၢ်ဘျုးဖှိၣ်ကတဲာ်ကတီၤ ပဟံးနီၣ်က့ၤဟံးဘၣ်အိၣ်ဆူၣ်အိၣ်ချ့ ဒီးပတၢ်အိၣ်မူကမ့ၢ်တၢ်လၢအဘၣ်ကစၢ်သးခါဆူညါ, ပသ့နၤ ဆိၣ်ဂ့ၤတၢ်အီၣ် ဆိၣ်ဂ့ၤဝဲပှဲၤလၢခုးန့ၣ်တက့ၢ်. အၤမ့ၣ်. ကဲအီၣ်တကီမ့ၢ် အီၣ်တကီမ့ၢ်, ယဲဒုး ယကကြဲဒ်ကံလီၤ, ယအီၣ်မ့ၤလၢ နီၢ်တဲတအါယါနီၢ်ဘီ, ပှၤနီၢ်ကီၢ်န့ၣ် ယဘၣ်သးအီၣ်မ့ၤလၢ အီၣ်လၢစုယဲ ဖီၣ်ထီၣ်ကျဲယဲ အီၣ်လၢစုတမုာ်တဒိၣ်ဘၣ် ယဲဒၣ်န့ၣ်တလိၣ်ဘၣ်, လၢဃၢၤတကၠီဘၣ်အံၤ, နဆံးဒံးဒၣ်တၢ်ဖိန့ၣ် ကၠီဝဲဒၣ်သ့ၣ်နီၤ, ညၣ်အုၣ်ထံခံကလုာ်, ညၣ်အုၣ်ထံလၢမိၢ်သၣ်လဲၤအူ, ညၣ်အုၣ်ထံလၢမိၢ်သၣ်စံၣ်စိၤ, တၢ်ခါညၣ်အုၣ်ထံ မ့ၢ်တဂီၤနတၢ်ဘၣ်, ညၣ်အုၣ်ထံလၢမိၢ်သၣ်လဲၤအူဒီး ယိၤအံသးညၣ်အုၣ်တိ မ့မ့ၢ်ဒၣ်ဃီဒီး ပကစၢ်ပယီၤဒီဘိၣ်လီၤ, ဘျီယကယဲဒ်နီၤ, လီၤ, ဒ်ဒီးဒုးကွၢ်ယၤ ဘၣ်တနီၤလၢ, အဃိဝဲဒၣ်တနီၤ ဒ်ဘၣ်ဟဲကၠီဒီးတသံၣ်နီၤ ယဘၣ်သံၣ်, အတနီၤလၢ, တဂၤကဲနီၣ်တၢၤလီၤလၢ, ကဲနီၣ်တၢၤလီၤ, နီၣ်တၢၤလီၤ, ဖးဝံၤလၢပှဲၤ အိၣ်ဒၣ်လၢတပူၤဘၣ်, အိၣ်ဒၣ်လၢပူၤဘၣ်မး, ဘၣ်ခံကိၢ်ဒီး, အဝဲဒီကီၢ်သၣ်, ကလဲၤ, ပလီၢ်ဃီအသံစဲး, ပှၤမ့ၢ်တတူၢ်ဒံး ထီၣ်ဘး, မ့ၢ်, ဟီထီၣ်ဘးမ့ၢ်, ပှၤယၤပျိ, ဖဲမး ဒီးဘၣ်, ဒီးလီၤဘၣ်ဘၣ်, ဘၣ်ဘၣ်လီၤ မၤမ့ၢ်ဘၣ်သၢ ဒီးဖိတကံဖိဟဲအီၣ်လိာ်ဘၣ် တၢ်လၢနီၢ်ကျဲဂၤ, ဟဲလၢနီၢ်ကျဲဒီး ယၤဟုၣ်ကီၢ်ဝဲ, အီၣ်ခိၣ်နၤခဲလၢာ်လဲၣ်, နဃးဃ့နၤ, ဖးတံၢ်ဒၣ်, ဝါ ဝါမ့ၢ်ညၣ်လံၣ် ဒီပုၢ်ဝဲၢ်, ယၤတဘိၣ်နီၤ ပၢ်ဒီးစီၤကျိၣ်တၢ်ဒံးဘၣ်န့ၣ် နထဲယၤလီၤ, ပတဒွးဒံးဘၣ်. လၢဟီၣ်ခိၣ်အံၤ ပှၤခံလါဒံးနၤ ယဃုတဘၣ်, လၢဟီၣ်ခိၣ်အံၤ ပှၤလီၤအဲၣ်ဒံးနၤ ခံဂၤတအိၣ်, ဖဲလၢထံနါတဘျီဃီသ့ၣ်ညါ လၢအဲၣ်ဘၣ်နၤ, ဖဲလၢနၢ်ဟူဘၣ်နကလုၢ်ဖိ ကန့ၢ်ဝဲယသး နမ့ၢ်အဲၣ်ယၤ ပာ်တ့ၢ်ယၤတဂ့ၤ, ကဖီလီၤဖိ, နမ့ၢ်အဲၣ်ယၤ မၤဆါယၤတဂ့ၤ, ကဖီလီၤဖိ, နမ့ၢ်ပာ်တ့ၢ်ဃာ်သဒၣ်ကွံာ်ယၤ, ကဖီလီၤဖိ, ဟီၣ်ခိၣ်ချၢအံၤ အိၣ်တမုာ်လၢၤဘၣ် သ့ၣ်ညါန့ၣ်ဒၣ်, ကဖီလီၤဖိ နတၢ်နံၤကမှံ, ကဖီလီၤဖိ နတၢ်စံးကတိၤ, ကဖီလီၤဖိ နတၢ်ပာ်သူၣ်ပာ်သး, ယအဲၣ်ဒိးမး, ကဖီလီၤဖိ န တၢ်ဟူးတၢ်ဂဲၤ, ကဘီလီၤဖိ နတၢ်ဖံးတၢ်မၤ, ကဘီလီၤဖိဧၢ, နတၢ်အိၣ်မူခဲလၢာ်ယဘၣ်သး. တနံၤတဘျီမ့ၢ်တထံၣ်ဘၣ်နၤ, ယအိၣ်တမုာ်, တနံၤတဘျီမ့ၢ်တနၢ်ဟူဘၣ် နကလုၢ်ဖိ, ယမံတန့ၢ်ယအီၣ်တနုာ်ဘၣ် ကဖီလီၤဖိ, အဃိသ့ၣ်ညါနမ့ၢ်ပှၤအရ့ဒိၣ် လၢယဖီခိၣ်, ကဖီလီၤဖိ နတၢ်နံၤကမှံ, ကဖီလီၤဖိ နတၢ်စံးက တၢ်အီၣ်တပၣ်တၢ်ဖံးတၢ်ညၣ်ဘၣ်နာ်က့ ဝံၣ်မး, တၢ်ဖံးတၢ်ညၣ်ဘၣ်အီၣ်လၢဟံၣ်လီၤ. တၢ်လၢမိၢ်ဂ့ၤတိၢ်ဒီးတၢ်ဒိးတၢ်လၣ်န့ၣ် လၢပှၢ်ပူၤန့ၣ် နအီၣ်ဝံၣ်မီၢ်မီၢ်တၢ်ဖံးတၢ်ညၣ် နအီၣ်မ့ၤလၢအါနီၢ်နီၢ်တၢ်ညၣ်ဒံး, ဒီးပစံးဘျုး ပတံၤသကိး ဒီပုၢ်ဒီဝဲၢ်သရၣ်သမါ မိၢ်ပၢ် လၢအဟ့ၣ်ဂံၢ်ဟ့ၣ်ဘါပှၤနီၤ လၢအကွၢ်ပ video clip သ့ၣ်တဖၣ် ပဆၢဂ့ၤဆၢဝါသုလၢတၢ်ထံၣ်တၢ်တီအယွၤ, ထံၣ်လီၤကွၢ်လီၤသုနီၤ ကမၤပှဲၤက့ၤတၢ်ဆၢကတီၢ်လၢ သုဟ့ၣ်လီၤလၢာ် လၢသုကွၢ်ဝဲသ့ၣ်တဖၣ်, ဒီးမ့ၢ်သ့ဒီး ကိး subscribe နီၤ ကိး like ကိး share န့ၢ်ပှၤသ့နီၤ မ့ၢ်ဘၣ်သူၣ်ဘၣ်သး comment သ့ comment န့ၢ်ပှၤသ့ comment န့ၢ်ပှၤမ့ၢ်အါခီနီၤ ပဖးဒီး အါထံၣ်အါဘီဒီး ကကဲထီၣ်ဝဲပတၢ်ဂံၢ်တၢ်ဘါစ့ၢ်ကီးနီၤ, ပဆၢမုၢ်လၢ်လၢယွၤကဆိၣ်ဂ့ၤသုကိးဂၤဒဲး ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါ ဘၣ်သုလၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.